ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်သ့ၣ်တဟါညါအံၤ ယဟံးန့ၢ်တၢ်ကစီၣ်လၢ ข่าวสดออนไลน์ တခါ အဝဲကွဲးလီၤဝဲဒၣ် အတၢ်ကစီၣ်ခိၣ်တီတဲဝဲဒၣ်လၢ อร่อยปากลำบากพ่อ ลูกชวนเพื่อน 30 คนกินหมูกระทะ หลังพ่อบอกจะเลี้ยงวันเกิด အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ ဝံသးစူၤ အဝဲ မ်ကဘၣ်လၢယကဆဲးဒီး တဲဝဲဒၣ်လၢ ထးခိၣ်ဒုးဝံၣ် တဲဝဲဒၣ် ဘၣ်ဆၣ်နာ်က့ဒီး အဝဲဒၣ် အပၢ်ဃီတၢ်ကိၢ်တၢ်ဂီၤထီၣ် တၢ်ဂ့ၢ်တၢ်ကျိၤန့ၣ်ဒီး ပၢ်တဂၤ တဲဝဲဒၣ်သးကလုၢ်အီၣ်ဝဲသးဖိအတကိးသ့ၣ်တဖၣ်အမူကထၣ်မး အဃိန့ၣ်ဒီး တယာ်ဝဲဒၣ်တိခိၣ်ဒီး ပှၤကလဲၤအိၣ်အဂၤ 10 ယၤန့ၣ်လီၤ. မ့ၢ်ဝဲလဲၣ် တဲဝဲ အဖိခွါကွဲလီၤသးဒၣ်တကိးအဂၤ 30 န့ၣ် လဲၤအီၣ်ဝဲဒၣ်မူကထၣ် အပၢ်တၢ်ကိၢ်တၢ်ဂီၤထီၣ်လၢကၠီ တၢ်ကစီၣ်ကွဲးလီၤဝဲဒၣ်ဖဲ 26, 2026 ဖဲမုၢ်ဃ့လီၤ 3 နၣ်ရံၣ် 24 ပနံး ဘၣ်ဆၣ်နာ်က့လၢခံန့ၣ်ဒီး အတၢ်ပှ့ၤတၢ်ကလံၤန့ၣ် ပှ့ၤတဒိၣ်ထဲသိးဒီးအပၢ် ဘၣ်ယိၣ်တၢ်ပာ် တၢ်ကစီၣ်န့ၣ်ဒီး တဲဝဲဒၣ်ခီဖျိလၢ တၢ်ဂ့ၢ်တၢ်ကျိၤတခါအံၤ အဝဲပၢ်တဂၤ အဖိလဲၤအီၣ်ဝဲဒၣ်မူကထၣ်ဒီးတကိးအဂၤ 30 အဃိသတးဒီးန့ၣ်ဒီး ကဲထီၣ်မးတၢ်ဂ့ၢ်တၢ်ကျိၤတခါလၢ ဘၣ်တၢ်စံးကတိၤသကိးဝဲဒၣ်န့ၣ်လီၤ. ပှၤလၢအပာ်ဖျါထီၣ်တၢ်န့ၣ်ဒီး အမံၤဝဲဒၣ်လၢ วุฒิพัฒน์ ทองอยู่ အဝဲကဲဝဲဒၣ် တၢ်ဖိသၣ်အမံၤလၢ น้ององศา တဂၤအပၢ် အဝဲပာ်ဖျါထီၣ်ဝဲဒၣ်ဒီး ข่าวสด အတၢ်ကစီၣ် တဲဝဲတၢ်ဂ့ၢ်န့ၣ် ကဲထီၣ်သးလၢလါထီၣ် 17 သီဖဲအပူၤကွံာ်လံ. တဲဝဲ 17 သီဖဲအပူၤကွံာ်န့ၣ်ဒီး သးဖိအ birthday ဖဲန့ၣ်အခါန့ၣ်ဒီး ဘၣ်လၢသးတချုးက့ဘၣ် တဲဝဲဒၣ် အဃိန့ၣ်ဒီး အဝဲသးတဲဘၣ်သးဖိန့ၣ် လဲၤကွဲအဝဲနတကိးလဲၤအီၣ် မူကထၣ်န့ၣ် ဝံၤဘျီဒီးသးကလဲၤလိာ်န့ၢ်နၤ ကကန့ၣ်န့ၣ် တဲဝဲဒၣ်. ဝံၤဘျီန့ၣ်ဒီး သးတဲဘၣ်သးဖိကန့ၣ်ဝံၤဘျီဒီး သး phone အီၤလၢမူကထၣ် ဆိုင် အိၣ်န့ၣ် သးတဲပှၤဖိသၣ်ကလဲၤအီၣ်မူကထၣ်ကအိၣ်ဂၤ 10 ယၤ ကကန့ၣ် အဃိသတးဒီးန့ၣ်ဒီး ကတဲာ်ကတီၤန့ၢ်အဝဲ ဖိသၣ်အဂၤ 10 လီၢ်ဆ့ၣ်နီၤထံၣ် ကကန့ၣ်န့ၣ် ဝံၤဘျီန့ၣ်ဒီး တဲဝဲဒၣ်သးမၢလီၤဃာ်မူကထၣ် ဆိုင် ကန့ၣ်ဝံၤဘျီလၢဟါခီလီၤဒီး ဖဲသးတချုးပျၢ်တၢ်မၤဒံးဘၣ်အခါ သးမၢဆိသးပှၤဖိလဲၤကွၢ်ကၠူၣ်ဝဲထံၣ် တဲဝဲဒၣ်သးဖိဒူၣ်န့ၣ်မ့ၢ်တၢ်အီၣ်မူကထၣ်ဘူးကွံာ်လံဧါ ကလဲၤလီၤန့ၢ်ဝဲဒၣ်က့ လဲၤကွၢ်ထံၣ်အိၣ်ပှဲၤဂၤလဲၣ် ကကန့ၣ်မး သးပှၤဖိလဲၤတုၤလၢမူကထၣ် ဆိုင် ဘျီ ဒွးဝဲဒၣ်တဂၤခံဂၤသၢဂၤလွံၢ်ဂၤ အိၣ်ဝဲဒၣ်အဂၤ 30 န့ၣ် အတၢ်ဆဲးပၠးကသးအံၤအံၤ တဲဝဲသးဖုးဘၣ်သးသး အဂၤ 30 ညါအီၤ တဲဝဲဒၣ် တဲဝဲဒၣ်ဒီးသးဖုးဘၣ်သးသး သးဆိကမိၣ်လၢသးဖိခွါတလဲၤကွဲနမူနကိးအါအါထဲအံၤက့ဘၣ် ဝံၤဘျီန့ၣ်ဒီး ဘၣ်ဆၣ်နာ်က့တဘၣ်တၢ်မံၤဘၣ် တဲဝဲဒၣ်တၢ်လဲၤလံဒီး လဲၤလံဒီးမၤတဘၣ်ဘၣ် ဘၣ်ဆၣ်နာ်က့ဒီးတခါလီၤက့ၤ တဲဝဲ ဆိုင် တဘျီဃီန့ၣ် တမ့ၢ်မူကထၣ် ဆိုင် လၢပှၤအီၣ်ဝဲဒၣ် တဂၤတပီၢ် 99 ဘး တဂၤခံပီၢ် ခံပီၢ် 50 န့ၣ် တမ့ၢ်ဘၣ်. ဆိုင် တဖျၢၣ်န့ၣ် ကဲဝဲဒၣ် တချုး အဝဲဖဲနလဲၤဟံးခါန့ၣ် နဘၣ်လဲၤကၠီၤထီၣ်ကံလိန့ၣ် ပှၤ ဆိုင် ကစၢ်မၤနီၣ်မၤဃါဝဲ အကဲဝဲဒၣ်ပှၤကၠီၤကံလိ အမူကထၣ် ဆိုင် တဲဝဲဒၣ်ကန့ၣ်န့ၣ် အဃိသတးဒီးအပှ့ၤဒုးကလီၤဘၣ်တစဲးဖိ ကန့ၣ်မး ဒီးသးတယာ်ပၠးဖိသၣ်အဂၤ 30 န့ၣ်ဒုးကလၢာ်ယဲၢ်မၢဧါ ကန့ၣ်မး ဝံၤဘျီန့ၣ်ဒီး မၤတဘၣ်ဘၣ် သးဖိလဲၤအီၣ်လံဒီး ဝံၤဘျီတုၤလၢအီၣ်တၢ်တချုးဝံၤဘၣ်ဘျီ သးလဲၤလၢ ဆိုင် န့ၣ် သးမၢပှၤဒွးက့ ဒွးဝံၤဒွးဝီၤ အတၢ်အလၢာ်သၢမၢလီၤ တဲဝဲဒၣ် ဒီးမ့မ့ၢ်ကန့ၣ်ဒီး တၢ်ကိညၢ်လီၤဝဲသးဂီၢ်ဖးဒိၣ်ညါ တဲဝဲသးတိခိၣ်န့ၣ်ဒီး သးတယာ်လီၤတစှၤန့ၢ်ယဲၢ်မၢဘၣ်မး ကဘၣ်လၢယဲၢ်မၢအဖီခိၣ်သ့ၣ်သ့ၣ်ဧါ ကန့ၣ်မး ဝံၤဘျီန့ၣ်ဒီး လၢခံန့ၣ်ဒီး အဖိခွါန့ၣ် တဲဖျါထီၣ်က့ၤဝဲဒၣ်ကကအံၤ တိခိၣ်န့ၣ်ဒီး တဲဝဲဒၣ်တကိးလၢမုာ်လိာ်သးဒုးအိၣ်ဂၤ 10 လီၤ တဲဝဲ ဘၣ်ဆၣ်နာ်က့ဒီးန့ၣ်ဒီး တၢ်တနံၤန့ၣ် တကိးလၢမၤလိလံာ်လၢအဝဲအဘုးတၢ်လိာ်သးမး လၢအဝဲ class လၢအဘုးတၢ်လိာ်သးန့ၣ်ဒီး သ့ၣ်ညါဝဲဒၣ်က့ၤ လၢသးပၢ် တၢ်ကလုၢ်သးလၢမူကထၣ်ဒီး အလဲၤပိာ်ကးသးခံ အအိၣ်ကးတနီၤက့ၤ အဃိသတးဒီးန့ၣ်ဒီး မၤဝံၤမၤဝီၤ ကဲထီၣ်ဝဲဒၣ်အဂၤ 30 န့ၣ်လီၤ. အဃိသတးဒီးန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်ဆူမဲာ်ညါတစဲး တဲဝဲဒၣ်လၢ หลังจากเหตุการณ์ดังกล่าว เมื่อไปโรงเรียนเพื่อนๆ ต่างพากันแซว และพูดถึงเรื่องนี้กันอย่างสนุกสนาน တုၤမ့ၢ်လၢတၢ်ဂ့ၢ်တၢ်ကျိၤတခါကဲထီၣ်တၢ်ကစီၣ်ဘျီ အတမူတကိးသ့ၣ်တဖၣ်လဲၤလၢကၠိကွၢ်တဲနံၤလိာ်သးရၣ် တဲဝဲဒၣ်ပှၤဖိသၣ်ဒူၣ်န့ၣ် မ့မ့ၢ်လၢပၢ်အမံၤလၢ วุฒิพัฒน์ တဂၤဃီန့ၣ်ဒီး အဝဲဒၣ်ပာ်ဖျါထီၣ်ဝဲ တဲဝဲဒၣ်တုၤမ့ၢ်လၢသးတၢ်ဂ့ၢ်တၢ်ကျိၤနီၤ သးဖိခွါ birthday ကဲထီၣ်တၢ်ကစီၣ်ဘျီန့ၣ်ဒီး သးဖုးဘၣ်သးသးကဲ, အဃိန့ၣ်ဒီး သးဆိကမိၣ်သးသးကဖီၣ်လီၤလိာ်ကွဲလီၤ တဲဝဲဒၣ်, သးကဖီၣ်လီၤလိာ်ကွဲလၢသး Facebook ပူၤဒီးသးဖိသ့ၣ်တဖၣ်န့ၣ်လီၤ. ဒီးတခါဒီးက့ၤ တဲဝဲဒၣ်ဒီးတၢ်အပှ့ၤကလံၤဟီတမ့ၢ်လၢလၢအါကံဘၣ်, အဃိန့ၣ်ဒီး ဖဲအဝဲဒၣ် လီၤန့ၢ်လီၤသ့လီၤမး တဲဝဲဒၣ်တၢ်ကီတၢ်ခဲတအိၣ်ဘၣ်. အဃိသတးဒီးန့ၣ်ဒီး တပျၢ်ဒုတပျၢ်န့ၢ်သးတခါလၢ အဝဲဒၣ် ပှၤနီၣ်ဂံၢ်န့ၣ် သးဖိခွါ တမၤဘၣ်မး တယာ်တဘၣ်ဘၣ် တဲဝဲဒၣ်. အဃိသတးဒီးန့ၣ်ဒီး အဝဲတဲဝဲဒၣ်လၢမ့ၢ်လဲၤဘၣ်ဖုးဆါလၢ အပှ့ၤဒိၣ်ဒုးဘၣ်ဒီး ကဘျးဖးန့ၢ်ယ့ၢ်လီၤ တဲဝဲဒၣ်. ကိးညါတၢ်န့ၣ် မူကထါလၢ ပှၤကၠီၤကံလိ အဃိသတးဒီးန့ၣ် အတၢ်ပှ့ၤကိးညါဝဲဒၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးတၢ်တခါန့ၣ်မ့ၢ်အီၤ ပှၤတဂၤဧၢ, နဖိလဲၤအဂၤ 30 ကူၣ်ကလဲၤလၢနၤဂ့ၤယၤဂ့ၤ, ပကဖုးဘၣ်သးတၢ်တခါန့ၣ်, ဒီးဂ့ၤလီၤ အတၢ်တခါန့ၣ် အဂၤ 30 တၢ်လဲၤသၢမၢဒီး လီၤဂာ်ဘၣ်တဂၤတပီၤလီၤအတၢ်န့ၣ်, ကိးညါလီၤဖးဒိၣ်ညါ, OK ယၤဒီး ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ တၢ်ဘျုး.